ယကသံကွၢ်နီၤ, အဝဲဖျိလီၤကၠိဒီး ဝဲလၢဖိလီၤဘှဲး, တၢ်လၢ vegetable န့ၣ် ဖးကဒီးယါဒၣ်, V E G, vegetable, V E G T A B L E, ကဲဘၣ်နီၤ, ကဲလၢ အဝဲ elephant, elephant, E L E P H A N T, မၤဒီးဝဲဒီး, E L E P H, ကဲ, အိၣ်မုာ်ဆိးပၢၤနၤသမူသကိး, တနံၤညါကဲဝဲဒၣ်ယဟဲလၢ အဝဲဒူပျဲၢ် တၢ်ကၠိပျၢ်မးနီၤ, ကဲတနံၤညါန့ၣ် ယဖါတံၢ်အိၣ်လၢကီၢ်ချၢတဂၤအဃိန့ၣ် ပမၤ ဟဲဟ့ၣ်ဝဲဒၣ်ကၠိသရၣ်သရၣ်မုၣ်တၢ်ဟ့ၣ်မး, အဃိန့ၣ် ခဲအံၤပကလဲၤဃီၤလၢ မ့ၢ်ဘၣ်လၢ ပမ့ၢ်လဲၤဃီၤမး ပကဒိကယၤတကုာ်လီၤနီၤ, အိၣ်မုာ်ဆိးပၢၤနၤသမူသကိး ကိးဒံကိးဂၤဒဲးနီၤ, အဝဲနံၤညါဒီး ယဟဲဝဲလၢဒူပျဲၢ်ယၤ ကၠိဖိစံၣ်လီၤကၠိမးနီၤ, ဒီးတၢ်မူဖျၢၣ်ဒီးကထီတစဲးမးနီၤ, ယကမၤဖုၣ်လီၤလၢတကုာ်လၢတကုာ်, ခဲကီးအဝဲမ့ၢ်စးအီၤလၢခီထံး ယမ့ၢ်မၤဖုၣ်လီၤဘၣ်သုကွၢ် သုခီတကဲမးနီၤ, တၢ်ရဲၣ်တၢ်ကျဲၤဒီးကလဲၤသးဒီးကထီနၤ, အစးလၢယအိၣ် 9 နၣ်ရံၣ် ယဲဒၣ် 9 နၣ်ရံၣ်နီၤ, တုၤဝဲလၢ 12 နၣ်ရံၣ်ဘျဲၣ်နီၤ, အဃိန့ၣ် ခီကွၢ်ယၤနီၤတဆီတဆီ, ပကလဲၤဃီၤလၢအဝဲကၠိနီၤ ခီကွၢ်ယၤ, ဒိဒိ, ကွၢ်ယၤလၢနီၤ. ယကသံကွၢ်နီၤ, အဝဲဖျိလီၤကၠိဒီး ဝဲလၢဖိလီၤဘှဲး, တၢ်လၢ vegetable န့ၣ် ဖးကဒီးယါဒၣ်, V E G, vegetable, V E G T A B L E, ကဲဘၣ်နီၤ, ကဲလၢ အဝဲ elephant, elephant, E L E P H A N T, မၤဒီးဝဲဒီး, E L E P H A N T, elephant, E L E P H A N T ဧါ, ကဘၣ်စးလၢ ခဲနသမူကီး ယလဲၤလီၤဝဲလၢဘျၢၣ်ဒိၣ်လံမးနီၤ, ဖဲမုၢ်ကီးဒီး ယလဲၤကလိာ်ကွဲဝဲဒၣ်အဝဲ ယပှၤဖိတဂၤမး, အဝဲဖျိဝဲကၠိနီၤ, နအိၣ်ပဒိလိာ်ကွဲယါန့ၣ်လီၤ, တၢ်ဘျီတခီန့ၣ် ပှၤစးကရီကဒါယါန့ၣ် တဲတဘၣ်ယံၤဘၣ်မးနီၤ, အဃိန့ၣ် သုခီကကွၢ်နီၤ, သုခီကွၢ်လၢအဝဲယၤန့ၣ် တနံၤညါယကဟဲမၤမနုၤလဲၣ် ကဲဝဲ ယဖါတံၢ်အိၣ်လၢကီၢ်ချၢတဂၤဆှၢလီၤဝဲကၠိမးနီၤ, အဝဲသ့ၣ်နီၣ်ဝဲဒၣ် အကၠိ, ကၠိလီၤအဝဲဆှၢလီၤဝဲ တၢ်ဟ့ၣ်ဖိဆံးတက့ၢ်နီၤ, ဒီးအဝဲမ့ၢ်ယဟဲထီၣ်ဟ့ၣ်န့ၢ်အီၤနီၤ, သုခီကွၢ်တဆီတဆီနီၤ, အဝဲ တၢ်ဂီၤမူဖျၢၣ် ဘၣ်သ့ၣ်နသုးခိၣ်သၣ်ဃံကမူၤကဲး မနုၤ ပှၤဒိခဲမုၢ်လၢကစၢ် အစုတဂၤ အဝဲဒ်လၢဂ့ၤဂီၢ်ဒဲးနီၤ, ပှၤတၢ်ဆၢကတီၢ်လၢယဟဲအိၣ်ခိးလၢ 9 နၣ်ရံၣ်လံ ယအဲၣ်ဒိးမၤတရီတကဲးဒီး အကဲဝဲဒၣ် အဝဲယဖါတံၢ်အိၣ်တဂၤနီၤ, ကဲဝဲဒၣ်အဝဲစဲးလၤယၤဖိ, အဝဲသ့ၣ်နီၣ်ဘၣ်ဝဲဒၣ်ဒူပျဲၢ်ယၤကၠိ, ဒူပျဲၢ်ယၤကၠိ, တၢ်ဟ့ၣ်အခါအံၤကဲဝဲဒၣ် ဘၣ်ဃးဒီးသရၣ်သရၣ်မုၣ်နီၤ, သရၣ်သရၣ်မုၣ်အိၣ်ဝဲဒၣ် 19 ဂၤမ့ၢ်ဧါ, အကဲဝဲဒၣ် ပှၤလၢအဆှၢန့ၢ်ဝဲတၢ်မၤစၢၤခါကဲဝဲ အကဲသရၣ်မုၣ်ရံထၣ်အဒ့ဖိနီၤ, ကဲဝဲဒၣ်ပတံၤတၢ်ကွဲၤနီၤ, လၢညါခါအဝဲဟဲသိၣ်လိဝဲဒၣ်နီၤ, သရၣ်လၢအဝဲသရၣ်တၢ်ကွဲၤမ့ၢ်နီၤ, ခဲအံၤပကမၤလၢအချ့တဘိလီၤနီၤ, သရၣ်သရၣ်မုၣ်သ့ၣ်တဖၣ်ကဟဲထီၣ်ဟံးန့ၢ်ကွၢ်ဒဲးနီၤ. ကဲ, သရၣ်သရၣ်မုၣ်အမံၤအခဲလၢာ်ဒ်ယကသ့ၣ်ညါ, ကဲ, တၢ, ခံ, သၢ, ထီၣ်, တၢ်ချ့ချ့ဘီ, သရၣ်မုၣ်တၢ်ဟ့ၣ်နီၤ. ပှၤသမူသကိးသ့ၣ်, လဲၤထီၣ်တၢ်မဲာ်ညါဒီး ဆိကတီၢ်တဘျီယံလီၤနီၤ, မ့ၢ်သးတနီၤဖဲန့ၣ် မ့ၢ်ဘၣ်တဲမနုၤဖဲန့ၣ်နီၤ, ကွၢ်လီၤတၢ်ဖီလာ်ဒီးပှၤကညီဒူၣ်နီၤ, တၢ်ဆိကတီၢ်တဘျီယံလီၤမးနီၤ, နာ်က့အီၤဒီး surprise မး ဒ်သိးအဝဲဝဲတဲန့ၣ်, တၢ်တဘျီ, ဒီးအဝဲပကွၢ်ပသးမုာ်လီၤမးနီၤ, ဒီးခဲကီးန့ၣ် ယကအိၣ်ခိးကွၢ်လၢ ယကရူၢ်အဝဲဘၣ်ဃးဒီးထါမးနီၤ, ထါစံးဘျုးစံးဖှိၣ်အဝဲသရၣ်သရၣ်မုၣ်သ့ၣ်တဖၣ်နီၤ. အဝဲ ယဟဲဟ့ၣ်ဒ့ဝံၤလံ နာ်က့အဝဲအဲၣ်ဒိးမၢဒၣ်လၢ တ တၢ်လၢပသရၣ်တၢၣ်ကွဲးန့ၣ် ကဲဝဲဒၣ် အသိၣ်လိကညီနီၤ, သိၣ်လိကညီ ဒီးအဝဲအဲၣ်ဝဲဒၣ်ကညီလုၢ်လၢ်ဘၣ်ဃးဒီးထါမ့ၢ်နီၤ, အဝဲအဲၣ်ဒိးဆၢဂ့ၤဆၢဝါလၢထါတဖျၢၣ်မ့ၢ်နီၤ. အဝဲထါစံးဘျုး ယဒူပျဲယၤကၠိနီၤ, တၢတၢဆၢန့ၣ် ဒူပျဲယၤယတီၤထီကၠိ, သ့ၣ်နီၣ်ဘၣ်ယဲနၤထီဘိ, ခီဖျိလၢတၢ်ဒုးတၢ်ယၤ ခဲအံၤဘၣ်အိၣ်ယံၤဒီးနၤ, ခံဆၢတဆၢ ကူၣ်သ့ဒီးတၢ်ဆဲးတၢ်လၤ, စံးဘျုးနၤနဟ့ၣ်လီၤယၤ, ခီဖျိနဘျုးနဖှိၣ်အဃိ, လီၤစိၤစံးဘျုးနၤထီဘိ, သၢဆၢတဆၢ နအိၣ်ဖျဲၣ်ထီၣ်ပှၤကူၣ်, နအိၣ်ဖျဲၣ်ထီၣ်ပှၤကၠိဖိ လၢအကလးအကထိ, တနီၤကဲထံကီၢ်ခိၣ်နၢ်, တနီၤကဲပဒိၣ်ပပှၢ်, လွံၢ်ဆၢတဆၢ ဒူပျဲယၤကၠိဖိလီၢ်လံၤ အဲၣ်ဒိးတဲသုတၢ်တမံၤ, မိၢ်နုၢ်ထံနအီတ့ၢ်နဲ, ဟ့ၣ်ဆၢက့ၤအဘူးအလဲ, ယဲၢ်ဆၢတဆၢ စံးဘျုးဖုမူတူစ့ဖိ, ဒူပျဲယၤကၠိ, ခဲအံၤကဲမှံၤတုၤပှၢ်တီၤ, သ့ၣ်ညါလၢာ်အီၤ, ဃုဆၢတဆၢ ခဲအံၤ ကၠိသရၣ်မုၣ်ခွါ, ဆၢဂ့ၤသုဒီးဒိၣ်ဒီးအါ, ကူၣ်သ့ပီညါဟ့ၣ်လီၤသး, မ်ယွၤဆိၣ်ဂ့ၤသုကိးဂၤနီၤ, အဝဲတၢ်ဘျုးကိးဂၤဒဲးနီၤ. ဒိယၤဒိနီၤ, ဟဲမုာ်ဂၤကံၣ်လီၤကၠိလီၤ, ဟဲမုာ်ဂၤကံၣ်လီၤကၠိလဲၣ်, ဟဲရ့ထွဲလၢဟဲထူကံၣ်လီၤကၠိမးကဲ, ကဲ, လဲၤကဝဲညီလၢအဖျိထီၣ်ကၠိတဂၤဒီး ခီခုကၠိ, နကွၢ်လၢဝဲညီ နသ့ၣ်ညါန့ၣ်, ယသ့ၣ်ညါ, တဂၤဂၤသ့ၣ်နံၤလီၤဒီး, လဲၤကၠါ, လဲၤကၠါ, လၢနယီဖး, နကၠါလံ နကၠါလံ, လၢကၠါအံၤတခွါကလီၤအီၣ်တဖျၢၣ်မး, အဖျိထီၣ်ကၠိမ့ၢ်ဧါ, နဖျိထီၣ်ကၠိ, ဆံးခံဒီးနီၤ, ယကစးနၤ, congratulation နီၤ spelling ဝဲဒၣ်, spelling, C O N G U, မ့မ့ၢ်, မၤဖျဲးဒီး မၤဖျဲးဒီး, လဲၤလဲၤမၤဖျဲးဒီး မၤဖျဲးဒီး, မၤဖျဲးဒီး မၤဖျဲးဒီး, ဘၣ်နီၣ်ယၤ ဘၣ်နီၣ်ယၤလဲၣ်, C O N C O မ့ၢ်ဧါ, C O N, ဖးကတၢၢ် တၢ်လံမၤလိထီၣ်နသးတဖျၢၣ်, ကဲ, မၤ, တသ့ၣ်ညါဘၣ်, သ့ၣ်ညါဘၣ်ညီနီၤ, လၢသ့ၣ်ညါဘၣ်ပကျဲ, တိၢ်နီၢ်ဂၤယၤ, တသ့ၣ်ညါဘၣ်နီၤ, လၢပကဲ, လၢကဲထံၣ်လီၤလံ, ယကစးနၤ, ကလီၤအီၣ်တဖျၢၣ်မး, congratulation န့ၣ် ပှၤ spelling ဝဲဒၣ်လီၤ, C O N G T L A T I O N, လၢပျၢၤလီၤဒီး, ယကနၣ်တချုးဘၣ်ဘၣ်, ကဲဖးကယီကယီလံ, C E N T G L A T I O N S, C O N, C O N T G L A, C O N G E N T L A T I O N S, တမ့ၢ်ဘၣ်, ဘၣ်ဘၣ်, တဘၣ်ဘၣ်ဘၣ်, ဘၣ်ဘၣ်နီၤ, ကဲမၤလၢသီဖျၢၣ် တၢ်ရဲၣ်တၢ်ကျဲၤဝံၤဘျီဒီး အဝဲပှၤဒိသကိးတၢ်ဂီၤမးနီၤ, မ့မ့ၢ်ပဝဲဒီး အိၣ်ဘၣ်ဟး, အိၣ်ဟးမၤလိာ်ကွဲလၢတဂၤလၢတဂၤ ပတသ့ၣ်ညါအါယဲၢ်ဘၣ်, ပှၤကၠိဖိဒီးဒူၣ်မးနီၤ, အဃိန့ၣ် တၢ်ရဲၣ်တၢ်ကျဲၤဝံၤဒီး ပကလဲၤဃီၤလၢတၢ်အီၣ်တၢ်အီလီၤနီၤ, အဝဲကၠိပျၢ်လီၢ်ခံန့ၣ် ဘၣ်လဲၤအီၣ်မး, မ့ၢ်အိၣ်ဒံးဘၣ်လဲၤသ့ဃၢၤလီၤခွါ, ဟဲက့ၤခဲလီၤ ဝဲဒုးလဲၤခါတံၢ်တံၢ်နီၤ, မဲာ်သၣ်ဒုး မဲာ်ဆှးလိာ်, လဲၤဝဲလီၤမုာ်တံၢ်, ပှၤတကိးဘၣ်နာ်က့သ့ၣ်, ဖျိးလံ, ဝဲလီၤခံဂၤလီၤ, camera မ့ၢ်လၢ ပဒိတၢ်ကစၢ်ဟံးဆါလဲၤလံ, ထံၣ်လၢပှၤအီၣ်မ့ၤ ပှၤကိးဒီမ့ၤတဲ, ဟဲပကးလံ, တၢ်န့ၣ်ဘၣ်သးလဲၤလိာ်လီၤ, နပလဲၤထံၣ်အီၤလၢအဝဲပှၤတ့ ကလဲၣ် အဝဲ တၢ်ခုၣ်ထံအိၣ်တခါမး ခီခဲဘၣ်ကီး, ဝဲဝဲတဘျၢၣ်လီၤသ့ၣ်, ဃ့လဲၤလိာ်လီၤ, ဃ့ခါတံၢ်တံၢ်လီၤနီၤ, ပပပပမဲာ်သၣ်ဒီး တမၢယဲၢ်ပီၢ်ထးထးအံၤလီၤဆိ, ပှၤလူလီၤခွါမး, ဒီး သးပ့ၤနီၣ်လၢ camera ကစၢ်ဂီၢ်ဒီး တမၤခွါဒီး ပှၤအိၣ်ခိးဒီးဒူၣ်လၢပမဲာ်ညါန့ၣ် ပဖီၣ်ထီၣ်လၢပက့ၤ ပက့ၤထံၣ်ဝံသးမး, ပက့ၤထံၣ်ဝံသးလၢ ပကွၢ်လီၤဝံၤလၢအဝဲပှၤ ပှၤကၠိဖိဟဲက့ၤဒိသကိးတၢ်ဂီၤတဂၤတဂၤ ဟဲက့ၤဟးလိာ်ကွဲမးနီၤ. အဝဲအဃိန့ၣ် တၢ်မူဖျၢၣ်ဒီး စံးဘျုးသုလၢသုခိးကွၢ်လၢခီၣ်ထံးတုၤလၢကတၢၢ်မးနီၤ. အဃိန့ၣ် တၢ်ခဲလၢာ်ဒီး လဲၤသးလၢပြးလီၤမး ယမၤန့ၢ်သုလၢ အဝဲလၢအဖုၣ်လီၤမး ဒီးပအီၣ်ပယၤလၢတၢ်ခုၣ်ထံၣ်ဘၢ ယၤလဲၤဝံၤဧါ. တယုၢ်လီၤဂီၢ်ဒံးဘၣ် ခိၣ်ယိ. အဝဲ ခါခါအဝဲတၢ်ကိၢ်မး တၢ်ကိၢ်အဃိန့ၣ် နအီၣ်န့ၣ် အဝဲလီၤခုၣ်မး နသးလီၤခုၣ်. အဃိန့ၣ် မ့ၢ်ဘၣ်ဟ့ၣ် 1 တုၤလၢ 10 ဒီး ယကဟ့ၣ် တုၤလၢ 8 ဘျဲၣ်ညါနီၤ 8 တဝၤ. ကွၢ်လၢနဘၣ်ဒိတၢ်လီၤ. အဝဲသမူသကိးသ့ၣ်နီၤ အဝဲ စံးဘျုးသုလၢသုကွၢ်ဘၣ်တၢ်မူနီၤ တၢ်ဘျုးဖးဒိၣ်နီၤ.